နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တနၤညါအံၤ ယလဲၤဟံးန့ၢ်ဝဲဒၣ်တၢ်ကစီၣ်လၢပယီၤအတၢ်ကစီၣ်သန့ Myanmar Now တခါန့ၣ်, အဝဲကွဲးဝဲဒၣ်တၢ်ကစီၣ်တခါန့ၣ် ပယီၤလဲၤတၢၤလီၤဝဲဒၣ်မ့ၣ်ပိၢ်ဒီး ဘၣ်သံဝဲဒၣ်ပှၤသဝီဖိပှၤဝ့ၢ်ဖိန့ၣ် အဂၤ 20 ညါ တဲဝဲဒၣ်ကန့ၣ်န့ၣ် တၢ်လီၢ်တၢ်ကျဲန့ၣ် ကဲထီၣ်ဝဲဒၣ်သးလၢစကဲတကပၤ ဒီးတၢ်ကစီၣ်အခိၣ်တီန့ၣ်ဒီး မ့ၢ်အခိၣ်တီမ့ၢ်မတၤလဲၣ်တဲတဘၣ်ဘၣ် ယသူပၠး Gemini ယမၢအ translate န့ၣ်ယၤ, ဒီးယဖးကွၢ်ဒီးအတၢ်ဟဲထီၣ်လိာ်ဃးဃညါက့နၤ, ဒီးအဝဲကွဲးဝဲဒၣ်ကကအံၤ Myanmar Now တၢ်ကစီၣ်ဖဲလါထီၣ် 6 သီ 12 2025, အဝဲတဲဝဲဒၣ်ကကအံၤ တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်အသးဖဲမနၤ ဖဲလါထီၣ် 5 သီမုၢ်နၤခီ, ဖဲန့ၣ်န့ၣ်ဒီး တဲဝဲဒၣ်ဘၣ်တၢ်လဲၤတၢၤလီၤဝဲဒၣ်မ့ၣ်ပိၢ် လၢပှၤဆါထံချီဆါအံၤ အတၢ်လီၢ်တတီၤ သဝီန့ၣ် ကိးဝဲဒၣ်မံၤလၢ Marakan အသဝီ အိၣ်ဝဲဒၣ်လၢဝ့ၢ် Depayin တဲဝဲဒၣ် အိၣ်လၢစကဲအတၢ်ပၢ, ဒီးတၢ်တၢၤလီၤမ့ၣ်ပိၢ်တဘျီညါ ပှၤသံဝဲဒၣ်တုၤလၢအဂၤ 20, အဝဲန့ၣ်ဒီး တၢ်ဒီသဒၢကမျၢၢ်သ့ၣ်တဖၣ် အဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ် တဲဝဲဒၣ်တၢ်ကဲထီၣ်သးတဘျီညါအံၤ ကဘၣ်ဝဲဒၣ်ဖဲမနၤ လါထီၣ် 5 သီ မုၢ်နၤဃီ 8 နၣ်ရံၣ် ဖဲပှၤဆါထံချီဆါအံၤ အလီၢ်လၢသဝီ Marakan အအိၣ်ကၠီၤကၠိဝဲဒၣ်ဒီး Depayin န့ၣ် 9 မိုင် တဲဝဲဒၣ်သဝီတဖျၢၣ်အံၤန့ၣ် မ့ၣ်ပိၢ်န့ၣ် ဘၣ်တၢ်လဲၤတၢၤလီၤဝဲဒၣ်ခံဖျၢၣ်န့ၣ်လီၤ. အဝဲတဖျၢၣ်န့ၣ်ဒုးလီၤတဲာ်ယံၤတစဲးဖိ ဘၣ်ဆၣ်အဝဲတဖျၢၣ်န့ၣ် လီၤတဲာ်ဝဲဒၣ် ကၠီၤကၠိလိာ်သးဒီးထံချီဆါအံၤမဲာ်ညါန့ၣ် ထဲ 5 feet လီၤ. 5 feet ဒီးတၢ်အဝဲပ့ၤတၢ် 5 ဘ့ၣ်လီၤဒီး အဝဲ ဘူးဘူးလီၤ, ဘူးဘူးလီၤ. ဝံၤဘျီန့ၣ် တၢ်ဒီသဒၢ ပှၤဘၣ်မူဘၣ်ဒါန့ၣ်ဒီး အဝဲတဲဝဲဒၣ်ကကအံၤ တဲဝဲဆၢကတီၢ်နၣ်ရံၣ်ခါခါအံၤန့ၣ် လၢလီၢ်ကဝီၤဖဲန့ၣ်န့ၣ်ဒီး ဘၣ်ဝဲဒၣ်လၢပှၤမၤဘုမၤဟုဝံၤအဆၢကတီၢ်ခါ, အဃိသတးဒီးန့ၣ်ဒီး ဘၣ်ဖဲတၢ်မၤပျၢ်လၢပှၤအိၣ်ဘှံးအိၣ်သါ အခီပညီတၢ်မၤပျၢ်ပှၤပျၢ်စုပျၢ်ခီၣ်န့ၣ်ဒီး ကဘၣ်ဝဲဒၣ်ဖဲ ဟါခီလီၤ 5 နၣ်ရံၣ် 6 နၣ်ရံၣ်, ဝံၤဘျီန့ၣ်ဒီး တဲဝဲဒၣ်မ့ၢ်တုၤလၢ 6 နၣ်ရံၣ်ဆူအမဲာ်ညါဘျီန့ၣ်ဒီး ပှၤသဝီဖိသ့ၣ်တဖၣ်က့ၤအီၤလုၢ်ထံက့ၤအီၤလုၢ်နိ, ဝံၤဘျီန့ၣ်ဒီးတနီၤနီၤ လၢအိၣ်ဖဲန့ၣ်သ့ၣ်တဖၣ်န့ၣ်ဒီး လဲၤအီဝဲဒၣ်ထံချီလၢထံချီဆါအံၤပူၤ, ဘၣ်ဝဲဒၣ်ဖဲပှၤသဝီဖိသ့ၣ်တဖၣ်စံၣ်ထီၣ်စံၣ်လီၤ လၢမုၢ်နၤခီအဆၢကတီၢ်ခါန့ၣ်လီၤ တဲဝဲဒၣ်ကကန့ၣ်န့ၣ်. အဃိန့ၣ်ဒီး တဲဝဲဒၣ်လၢ တၢ်လီၤတဲာ်တဘျီညါအံၤန့ၣ်ဒီး ပှၤသံအိၣ် ဝံၤဘျီန့ၣ်ဒီး တဲဝဲပှၤလၢအကၠိၣ်သ့ၣ်တဖၣ်န့ၣ် လီၤပျံၤလီၤဖုးဒိၣ်မး ပကွၢ်က့ၤအီၤတဘူၣ်တကဲလၢၤဘၣ်န့ၣ်လီၤ. ဝံၤဘျီတဲဝဲဒၣ် တၢ်ဒီသဒၢကမျၢၢ်အသုးသ့ၣ်တဖၣ်န့ၣ်ဒီး တဲဝဲဒၣ်လၢပှၤဒၢးဘၣ်တဖျၢၣ်ဖျၢၣ်န့ၣ် လီၤမၢ်ကွံာ်ဝဲဒၣ်ဒီတဖျၢၣ်ညါလီၤ. မ့မ့ၢ်လၢပှၤသံသ့ၣ်တဖၣ်န့ၣ်ဒီး အကုၢ်အကျီပဘၣ်လူၤထၢက့ၤန့ၣ်လီၤ. အဝဲတဲကဒီးဝဲဒၣ်ကကအံၤ တဲဝဲဒၣ် မ့ၣ်ပိၢ်န့ၣ်လဲၤလီၤတဲာ်ဝဲဒၣ်လၢပှၤဒၢးန့ၣ် အခီပညီဒၢးတဖျၢၣ်န့ၣ် လီၤမၢ်ကွံာ်ဘျ့, ဒ်သိးဒီး ပှၤတတ့ထီၣ်ပှၤဒၢးအလီၢ်နီတခဲနီတခီဘၣ်န့ၣ်လီၤ တဲဝဲ, လီၤမၢ်လၢကၠီဒၢးဒီတဖျၢၣ်န့ၣ်, ဝံၤဘျီန့ၣ် မ့မ့ၢ်လၢပှၤလၢအသံဒီးဘၣ်ဒီးမ့ၣ်ပိၢ်သ့ၣ်တဖၣ်န့ၣ် အဝဲ translate ဟဲထီၣ်န့ၣ် တဲဝဲဒၣ်လၢ คนก็ตัวขาดเป็นชิ้นๆ บางคนไม่มีหัว ไม่มีขา แยกเพศหญิงชายไม่ได้ လီၤပျံၤလီၤဖုးဒိၣ်မးတၢ်တခါအံၤ တဲဝဲဒၣ်ပှၤကညီန့ၣ် သီၣ်မုၢ်သီၣ်တဲာ်ပူၤကုာ်ပူၤကျီ, တနီၤနီၤအစုတအိၣ်ဘၣ်, တနီၤခီၣ်တအိၣ်ဘၣ်, တနီၤအခိၣ်သၣ်ဃံတအိၣ်ဘၣ်, မ့ၢ်အမုၢ်အမ့ၢ်အခွါကွၢ်နီၣ်က့ၤတဘၣ်လၢၤဘၣ်, မ့ၢ်အသးနံၣ်ဆံးအါလဲၣ်, မ့ၢ်အဖိဒံအဖိသၣ်တဲတဘၣ်လၢၤဘၣ်, အိၣ်က့ၤနဘၣ်လူၤထၢဖှိၣ်ကဒါက့ၤ အညၣ်လၢန့ၣ်တလိၣ်လၢအံၤတလိၣ် ဟဲစူးဖှိၣ်ကဒါက့ၤ, မ့ၢ်ဖဲလဲၣ်တဂၤအကၠိၣ် ဖဲလဲၣ်တဂၤအကၠိၣ် တဘၣ်တၢ်သ့ၣ်ညါဝဲဒၣ်လၢၤဘၣ်န့ၣ်လီၤ. တၢ်တခါတၢ်လီၤပျံၤလီၤဖုးအံၤနၤဧၢ, ပယီၤသုးမၤတၢ်တခါအံၤ, ဝံၤဘျီန့ၣ်ဒီး ပှၤသဝီဖိတဂၤတဲဝဲဒၣ်လၢတၢ်ဆၢကတီၢ်လၢတၢ်ကဲထီၣ်သးန့ၣ်ဒီး ဘၣ်ဖဲပှၤသဝီဖိသ့ၣ်တဖၣ် ပာ်ဖှိၣ်ထီၣ်အသးတဲဝဲ, ဒီးဖဲန့ၣ်အခါန့ၣ် တဲဝဲပှၤသ့ၣ်တဖၣ်န့ၣ်ဒီး လဲၤကွၢ်ဝဲဒၣ် football လၢပယီၤအဝဲဒၣ်ထံကီၢ်အပိာ်မုၣ် ဒီး Philippines အထံကီၢ်ပိာ်မုၣ် လိာ်ကွဲဝဲဒၣ် SEA Games football ဖဲအပူၤကွံာ်အံၤန့ၣ်, ဖဲဝ့ၢ်ဘီကီးပူၤအံၤန့ၣ် ကဲဝဲဒၣ် SEA Games 33 ဘျီတဘျီ, ဒီးလီၤတံၢ်လီၤ ပှၤကီၢ်ပယီၤဖိန့ၣ် ဒ်ကကွၢ်ဝဲဒီးကဆံးဝဲဒၣ်ကီၢ်ပယီၤပိာ်မုၣ်လိာ်ကွဲ football န့ၣ်လီၤ. ဘၣ်ဆၣ်သနာ်က့ မ့ၢ်ဝဲသ့ဧါ ပှၤတဂၤနီၤ ဖဲပှၤကွၢ် football အခါန့ၣ် အဝဲလဲၤတၢၤလီၤန့ၢ်ပှၤကညီလၢမ့ၣ်ပိၢ်ဒီး တၢ်ပှၤတကျိၤပျုၤဘၣ်. ဝံၤဘျီန့ၣ် တၢ်ကစီၣ်န့ၣ်ဒီးတဲကဒီးဝဲဒၣ်ကကအံၤ ဖဲပှၤကွၢ်ဘီလိအခါန့ၣ်ဒီး တနီၤနီၤန့ၣ် တက့ၤဒံးဘၣ်အိၣ်, တနီၤနီၤဒီးအိၣ်ဒံးဖဲထံချီစဲဒီးအိၣ်, အဃိသတးဒီးန့ၣ်ဒီး ဘၣ်ဝဲဒၣ်ဖဲစဲန့ၣ်တပံးတက့ၢ်ဘၣ်, ပှၤဆ့ၣ်နီၤအီတၢ်ဒီးအိၣ်တ့ၢ်ဒီဒူၣ်ဒံး, အဃိတဲဝဲဒၣ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်တဘျီညါအံၤ ကဲထီၣ်ဝဲဒၣ်အသးအါဒိၣ်မးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တခါန့ၣ်နၤ မ့ၣ်ပိၢ်လၢအဝဲဟဲတၢၤလီၤဝဲဒၣ်န့ၣ် ကွဲးဝဲဒၣ်ကက တဲဝဲဒၣ် สิ่งที่สำคัญคือระเบิด น่าจะเป็นระเบิดเพลิงด้วย บริเวณที่ถูกทิ้งระเบิดราบเรียบไปหมด และศพก็ขาดเป็นชิ้นๆ တဲဝဲဒၣ်မ့ၣ်ပိၢ်တခါအံၤန့ၣ် မ့ၣ်ပိၢ်မတၤလဲၣ်နၤ ကိးဝဲဒၣ်မ့ၣ်ပိၢ်လၢအမၤက့ၤထီၣ်တၢ်ဃီမ့ၢ်ဒ်လဲၣ်. အဃိသတးဒီးန့ၣ် တဲဝဲဒၣ်တၢ်လီၢ်လၢမ့ၣ်ပိၢ်လီၤတဲာ်သ့ၣ်တဖၣ်န့ၣ် ဘျ့ကလးသုဘၣ်လီၤ. ပှၤသံအကၠိၣ်သ့ၣ်တဖၣ်န့ၣ်ဒီး သီၣ်မုၢ်သီၣ်တဲာ်ပူၤကုာ်ပူၤကျီပူၤက့ပူၤခီအိၣ်တ့ၢ်က့ၤ အဃိသတးဒီး အဲၣ်ဒိးတဲဝဲဒၣ်မ့ၣ်ပိၢ်တခါအံၤ ကမ့ၢ်မ့ၣ်ပိၢ်လၢအသဟီၣ်ဆူၣ်ဧါတခါခါ, ယသူ အဝဲယသူ Gemini Translate န့ၣ် အဟဲထီၣ် ယဆိကမိၣ်သးလၢတလူၤလီၤသးမျးကညးပှဲၤပှဲၤဘၣ်. ဘၣ်ဆၣ်နာ်က့ဒီး ယဆိကမိၣ်သးလၢသုတယာ်ကဘၣ်မးနီၤ. ဝံၤဘျီန့ၣ်ဒီး အဝဲဒၣ်ပှၤဘၣ်မူဘၣ်ဒါ ဖဲန့ၣ်ဖဲဝ့ၢ်ဒံပဲယံၤန့ၣ်ဒီး အဝဲပာ်ဖျါထီၣ်က့ၤဝဲဒၣ် ဖဲတၢ်တဂီၤညါအံၤ တဲဝဲဒၣ်ပှၤသံတပျၢ်ဃီ လၢတၢ်ကဲထီၣ်သးအလီၢ်န့ၣ်ဒီး ခဲလၢာ် 18 ဂၤ အဝဲန့ၣ်ဘၣ်တၢ် confirm ဝဲဒၣ်လံ. ဒီးလၢပှၤသံအကျါန့ၣ် တဲဝဲဒၣ်ဖိသၣ် อายุต่ำกว่า 5 ขวบ สองคน စှၤန့ၢ်ဒံးယဲၢ်နံၣ်န့ၣ်ခံဂၤ, ဝံၤဘျီန့ၣ်ဒီး ပၣ်ဃုာ်ဒီးပှၤပိာ်မုၣ်သံစ့ၢ်ကီး တဲဝဲဒၣ် ပှၤဘၣ်ဒိဒုတဘျုးဂၤညါ, အနးတချုးစ့ၢ်ကီးတဘျုးဂၤညါန့ၣ်လီၤ. အဃိသတးဒီးန့ၣ်ဒီး ဟဲသးခီဖျိလၢပှၤလဲၤကွၢ်ဒီးအဝဲ ဖျၢၣ်ထူပိာ်မုၣ်အဃိန့ၣ်ဒီး ပှၤနီၣ်ဂံၢ်အါမး ဒီးတၢ်သံဒီးတၢ်ဘၣ်ဒိဘၣ်ထံးသ့ၣ်တဖၣ်ကဲထီၣ်ဝဲဒၣ်အသးအါန့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ်ကကအံၤ เพราะเป็นช่วงที่ผู้ใหญ่และหนุ่มสาวดูทีวี ดูฟุตบอลที่ร้านน้ำชา เป็นเวลา 2 ทุ่มพอดี ဖဲန့ၣ်အခါန့ၣ် တဲဝဲဒၣ်ကဘၣ်ဝဲဒၣ်ဖဲမုၢ်နၤခီ 8 နၣ်ရံၣ်လိၤလိၤလီၤ. ဖဲပှၤလဲၤတၢၤလီၤမ့ၣ်ပိၢ်န့ၣ်မး ผู้บาดเจ็บสาหัส 30 ပှၤလၢအဘၣ်ဒိနးတချုးန့ၣ် တဲဝဲဒၣ်အဂၤ 30 ညါ, ဒူၣ်ဖိထၢဖိတဒူၣ်န့ၣ် တဲဝဲဒၣ်ပၣ်ဃုာ်ဝဲဒၣ်အမိၢ်အပၢ်ဒီးအဖိခွါ ခဲလၢာ်သၢဂၤန့ၣ်သံလီၤကၠီ, ဒူၣ်ဖိထၢဖိတဒူၣ်န့ၣ် အခီပညီပှၤသ့ၣ်တဖၣ်န့ၣ် အမျိုးလီၤတူာ်လီၤဖဲန့ၣ်လီၤ. တအိၣ်တ့ၢ်နီတဂၤလၢၤဘၣ် သံပျီ. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကအံၤ, တဲဝဲဒၣ်လၢပှၤသဝီဖိအိၣ်တဂၤဝဲစံးကဒီးဝဲဒၣ်ကကအံၤ, ပယီၤသုးအတၢ်လဲၤတၢၤလီၤမ့ၣ်ပိၢ်တဘျီညါအံၤန့ၣ် ပညိၣ်ဝဲဒၣ်တီတီဖဲထံချီဆဲတဘျီန့ၣ်လီၤ တဲဝဲ, ဒီးသ့ၣ်ညါဝဲဒၣ်ကလဲၤသ့ၣ်ညါဘၣ် လၢပှၤသဝီဖိဖဲန့ၣ်န့ၣ် လဲၤဆ့ၣ်နီၤကွၢ်ဝဲဒၣ် SEA Games ပှၤလိာ်ကွဲဖျၢၣ်ထူလၢသဝီမၤရကၣ်, အဃိသတးဒီးန့ၣ်ဒီး ပှၤလၢအသံဖဲန့ၣ်န့ၣ် ခဲလၢာ်မ့ၢ်ဒၣ်ပှၤကမျၢၢ်န့ၣ်လီၤ. တမ့ၢ် PDF အသုးနီတဂၤဘၣ် တဲဝဲဒၣ်. အဝံၤဘျီန့ၣ် တၢ်ကစီၣ်န့ၣ် တဲဝဲဒၣ်ကကအံၤ ပှၤလၢအပာ်ဖျါထီၣ်တၢ် တဲဝဲဒၣ်ဖဲမဟါတနံၤ အခီပညီတချုးလၢပှၤလဲၤစူးလီၤမ့ၣ်ပိၢ်ဒံးဘၣ်န့ၣ်မး ကဘီယူၤန့ၣ် ဟဲယူၤဆှၣ်တၢ် သီတနံၤကျၢၤညါ တဲဝဲဒၣ်. သီတနံၤကျၢၤညါ ဟဲဆှၣ်တၢ်မနုၤမတၤဘျီန့ၣ် ဟဲကွၢ်တၢ်ဃဲၤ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 ဘျီန့ၣ် လၢမုၢ်နၤခီဒီး ဟဲပၢၢ်ထီၣ်ဒီးဟဲတၢၤလီၤဝဲဒၣ်မ့ၣ်ပိၢ်န့ၣ်လီၤ. ဝံၤဘျီတဲကဒီးဝဲဒၣ်ကကအံၤ တဲဝဲဒၣ် เวลา ขณะนี้ยังอยู่ระหว่างการรวบรวมจำนวนผู้เสียชีวิตและผู้บาดเจ็บที่แน่ชัด တုၤလၢခါအံၤန့ၣ် တဲဝဲဒၣ် ပှၤကဘၣ်မၤလီၤတံၢ်လီၤဆဲးက့ၤဒံး မ့ၢ်ကၠီသူအကၠီဝါ မ့ၢ်အသံန့ၣ် ဒီးမ့ၢ်အမံၤအသၣ်ကကလဲၣ် ပှၤကဘၣ်မၤလီၤတံၢ်လီၤဆဲးက့ၤတဘျီဒီး တဲဝဲ ဝံၤဘျီန့ၣ်ဒီး တဲဝဲဒၣ်လၢ ซึ่งรวมถึงผู้ที่มาจากหมู่บ้านใกล้เคียง และมีหมู่บ้านประมาณ 10 หลังได้รับความเสียหาย ပှၤလၢအသံတနီၤနီၤန့ၣ် တဲဝဲဒၣ်ဟဲလၢသဝီလၢအဂုၤအဂၤသ့ၣ်တဖၣ်ဟဲအိၣ်က့ၤနၤဧၢ, ယဆိကမိၣ်သးကဟဲအီဝဲဒၣ်ထံချီဖဲန့ၣ်န့ၣ်လီၤ. သဝီလၢအဆံး ယဆိကမိၣ်လၢထံချီဆဲတအိၣ်ဘၣ်မး, အသုဝဲကနီထီၣ်ဝဲဒၣ်စဲးကၢၤဧါဒီး ကဟဲဒိးဝဲဒၣ်ကါ ကဟဲအီဝဲဒၣ်ထံချီဖဲန့ၣ်န့ၣ် တွဲပိာ်ပှၤခံဒီးအိၣ်တနီၤက့ၤ တဲဝဲ, မ့မ့ၢ်လၢပှၤဒၢးခီန့ၣ် ဟးဂူာ်ဟးဂီၤ လီၤမုၢ်လီၤမၢ်န့ၣ် ကအိၣ်ဝဲဒၣ်ပှၤဒၢးအဖျၢၣ် 10 ညါ တဲဝဲဒၣ်ကကန့ၣ်န့ၣ်, ဒီးဝံၤဘျီန့ၣ် ကွဲးကဒီးဝဲဒၣ်ကကအံၤ บ้านที่ราบเป็นพื้นดินมีสามหลัง မ့ၢ်ဒၢးလၢအလီၤမၢ်ကွံာ်ဘျ့ကလးန့ၣ် တအိၣ်တ့ၢ်နီတစဲးလၢၤဘၣ်န့ၣ် ခဲလၢာ်န့ၣ် သၢဖျၢၣ်တဲဝဲဒၣ် ဘၣ်ဒီးမ့ၣ်ပိၢ်အသဟီၣ်န့ၣ် ဒၢးလီၤမၢ်လၢကၠီၣ်ဖဲရ့လီၤ. မ့မ့ၢ်လၢလွံၢ်ဖျၢၣ်ယဲၢ်ဖျၢၣ်န့ၣ် ဟးဂီၤနးနးဒိၣ်မး တဲဝဲဒၣ် မ့မ့ၢ်လၢအိၣ်တ့ၢ်ဂ့ၤခံဖျၢၣ်သၢဖျၢၣ်န့ၣ်ဒီး ဟးဂီၤဒိၣ်ခိၣ်ဒိၣ်ဆံးန့ၣ်လီၤ. အဝဲန့ၣ် ဒၢးလၢအဟးဂူာ်ဟးဂီၤသ့ၣ်တဖၣ် အဝဲပှၤလၢအပာ်ဖျါထီၣ်တၢ်န့ၣ် တဲဝဲဒၣ်ကကန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢသဝီမၤရကၣ်လၢပှၤလဲၤတလ့ၢ်လီၤမ့ၣ်ပိၢ်တဘျီညါအံၤန့ၣ်ဒီး ပှၤဟံၣ်ခိၣ်န့ၣ်ကအိၣ်ဝဲဒၣ် 500 ညါ, ပှၤဟံၣ်ခိၣ်န့ၣ်ကအိၣ်ဝဲဒၣ်ဖျၢၣ် 500, ဝံၤဘျီန့ၣ် တဲဝဲဒၣ်သဝီဝဲအံၤန့ၣ် ဘၣ်တၢ်ဒုးဝဲၢ်ဝဲဒၣ် လၢပယီၤသုးန့ၣ် လၢအပူၤကွံာ်ခံဘျီလံ, လၢတၢ်ဆၢကတီၢ် တဘျုးနံၣ်အတီၢ်ပူၤ ပှၤဒုးဝဲၢ်ကွံာ်ဝဲဒၣ်လၢညါအပူၤကွံာ်န့ၣ် ခံဘျီလံ. အဃိသတးဒီးန့ၣ် တုၤကဒီးလၢတဂီၤညါအံၤဒီးန့ၣ်ဒီး ဖ လၢထီၣ် 6 သီတဂီၤညါအံၤမး, 62 2025 အံၤန့ၣ်ဒီး တၢ်ပာ်ဖျါလၢပယီၤသုးတကပၤဒုး ပတနၢ်ဟူအသုဝဲသ့ၣ်တဖၣ်ပာ်ဖျါထီၣ်တၢ်နီတမံၤဒံးဘၣ် တဲဝဲဒၣ်ဘၣ်ဃးဒီး တၢ်ဟဲတ့ၢ်လီၤမ့ၣ်ပိၢ်ဒီးပှၤသံအါအါဂီၢ်ဂီၢ်တဘျီညါအံၤန့ၣ်, ဒီးဖဲတနံၤညါအံၤ မုၢ်ဃ့ၢ်လီၤ 4 နၣ်ရံၣ်န့ၣ်ဒီး လၢ ဒံးပဲယ့ၣ် အမုၢ်လီၤနုာ်တကပၤန့ၣ် တဲဝဲဒၣ်လၢ ဘၣ်တၢ်ဟဲတၢၤလီၤကဒီးမ့ၣ်ပိၢ်တဘျီကဒီးက့ၤနၤ တဲဝဲဒၣ် ဘၣ်ဒိကဒီးဝဲဒၣ်ပှၤသဝီဖိဖဲန့ၣ်န့ၣ် နွံဂၤ, သဝီန့ၣ်ကိးဝဲဒၣ်လၢ ဘိထၣ် ဘိသၣ်ကွၢ် အသဝီန့ၣ်လီၤ. နကနၣ်ကွၢ်န့ၣ် တၢ်ခါဒ်တၢ်ကတၢၢ်ကတၢၢ်တသ့လၢၤဘၣ်, မၤဒီးတၢ်ပၢတၢ်ပြးနါစံၣ်နါစိၤကကမံၤအံၤ, ဝံၤဘျီန့ၣ် တၢ်ကစီၣ်တခါန့ၣ်ဒီး အဝဲ translate ဝဲဒၣ်ဟဲထီၣ်ဖးထီညါနၤ, ဝံၤဘျီန့ၣ် တဲကဒီးဝဲဒၣ်ကကအံၤ สมาชิกอีกคนของกลุ่มพี่น้องเมืองดีเปยิน กล่าวว่า သဝီအဝဲပှၤ လၢအဂၤသ့ၣ်တဖၣ်ပာ်ဖျါထီၣ်ကဒီးဝဲဒၣ်ကကအံၤ เมื่อวานเกิดเหตุสองแห่ง တၢ်ပယီၤသုးဟဲတၢၤလီၤမ့ၣ်ပိၢ်ဖဲမဟါတနံၤန့ၣ် တဲဝဲဒၣ် လၢတၢ်လီၢ်ခံတီၤညါ ဘၣ်တၢ်ဟးဂီၤဂီၤကဲထီၣ်ဝဲ တၢ်န့ၣ်မ့ၢ်ကိးလၢမ့ၢ်ကိးဒီး ဘိထၣ်မး ဘိသၣ်မး ဘိထၣ် တတီၤ, ဝံၤဘျီန့ၣ်ဒီး မတၤဒ်လဲၣ် မရကၣ်တတီၤ, အဃိသတးဒီးန့ၣ်ဒီး အဝဲန့ၣ် ဟဲတၢၤလီၤဝဲဒၣ်မ့ၣ်ပိၢ်လၢတၢ်လီၢ်ခံတီၤအံၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါတဲဝဲဒၣ် ဝ့ၢ်ဒံးပဲယ့ၣ်န့ၣ်ဒီး အိၣ်ကၠီၤကၠိလီၤသးဒီးမါဒလ့ ခဲလၢာ်န့ၣ်ဒီး တဲဝဲဒၣ်ကဘၣ်ဝဲဒၣ်အမံၤလး 40 တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး ဝံၤဘျီန့ၣ် တဲဝဲဒၣ် และเมืองไซเปียงเท่านั้น ဝံသးစူၤ ယတတဲလၢၤဘၣ်တၢ်တခါန့ၣ် ယဖးဖးယခိၣ်နူာ် စူးထီၣ်ကယီကယီက့ၤ ဝံၤဘျီန့ၣ်ဒီး ကွဲးကဒီးဝဲဒၣ်ကကအံၤ တဲဝဲဒၣ် ในเดือนพฤษภาปีนี้ การโจมตีทางอากาศในโรงเรียนหมู่บ้านโอเต็งวิง เมืองดีเปยิง ทำให้มีนักเรียนและครูเสียชีวิตราว 22 คน တဲဝဲဒၣ်လၢ လါမ့ၤဖဲတၢ်တနံၣ်ညါအံၤ ဘၣ်တၢ်ဟဲခးလီၤဝဲဒၣ်တၢ်လၢသဝီအိတ့ၢ်ဝ့ၢ် ဖဲန့ၣ်န့ၣ်ဒီး တဲဝဲဒၣ်လၢဝ့ၢ်ဒံးပဲယံၤက့လီၤ ဘၣ်ဆၣ်သနာ်က့ သဝီလၢအဂၤတဖျၢၣ် ကိးဝဲဒၣ်လၢအိတ့ၢ်ဝ့ၢ် ဖဲန့ၣ်န့ၣ်ဒီး ကၠိဒီးပှၤ ကၠိဖိဒီးကၠိသရၣ်သ့ၣ်တဖၣ်သံဝဲဒၣ်ခဲလၢာ် 22 ဂၤတဘျီလံ. အဝဲန့ၣ်လၢဝ့ၢ်ဒံးပဲယံၤမး ဝံၤဘျီန့ၣ်ဒီး အဝဲတဲကဒီးဝဲဒၣ်ကကအံၤ တဲဝဲဒၣ်ဒံးပဲယံၤအံၤလီၤ. ဒီးလၢအပူၤကွံာ် အဝဲဒၣ် 16 9 2022 ဖဲအပူၤန့ၣ် တဲဝဲဒၣ်ဘၣ်တၢ်ဟဲခးလီၤဝဲဒၣ်တၢ်ဒီးမ့ၣ်ပိၢ်လၢသဝီကိးဝဲဒၣ် လဲးယဲၢ်ကိ ဖဲန့ၣ်န့ၣ်ဒီး ပှၤသံကဒီးဝဲဒၣ် 13 ဂၤ လၢ 2022 မး ပှၤသံ 13 ဂၤလၢန့ၣ်တဘျီလံစ့ၢ်ကီးလီၤ. ဒီးတၢ်တခါအံၤဒုးမၤတဘၣ်လၢၤဘၣ်. အဃိသတးဒီးန့ၣ်ဒီး တဲဝဲဒၣ်တၢ်တလါညါအံၤခီန့ၣ်ဒီး 28 အသီန့ၣ် ကီၢ်ပယီၤပူၤတၢ်ဃုထၢ ကကဲထီၣ်ဝဲဒၣ်အသး အဃိသတးဒီးန့ၣ်ဒီး တၢ်မ့ၢ်ခးတၢ်ကကအံၤလဲၤလူၤန့ၣ်ဒုး မၤဂ့ၤကကလဲၣ် တၢ်အံၤတၢ်ကီတၢ်ခဲကဲထီၣ်ဝဲဒၣ်န့ၣ်လီၤ. ဝံၤဘျီန့ၣ်ဒီး အဝဲကွဲးက့ၤဆူဝဲဒၣ်ဆူမဲာ်ညါတစဲး တဲဝဲဒၣ်ပာ်ဖျါက့ၤဝဲဒၣ်ပှၤလၢ အသံသ့ၣ်တဖၣ်အမံၤအသၣ်န့ၣ် ခဲလၢာ်န့ၣ် 18 ဂၤ, တိခိၣ်တဂၤန့ၣ် အမံၤလၢလ့အီၤ အသးအိၣ်ဝဲနံၣ် 50, ဒီးခံဂၤတဂၤန့ၣ်မံၤလၢတ့စံ အသးအိၣ် 53 နံၣ်, သၢဂၤတဂၤန့ၣ် သၣ်စီအူ, တၢ်တဂၤန့ၣ် ဟဲလၢသဝီလၢအဂၤတဖျၢၣ်, အသးနံၣ်တဘၣ်တၢ်သ့ၣ်ညါဘၣ်, လွံၢ်ဂၤတဂၤန့ၣ် မံၤလၢတ့ဆွ့ 77 နံၣ်, ယဲၢ်ဂၤတဂၤန့ၣ် မံၤလၢခံမးအ့ အသးအိၣ် 57 နံၣ်, 57 နံၣ်, ဃုဂၤတဂၤန့ၣ် ဖိနံ အသးအိၣ် 44 နံၣ်, နွံဂၤတဂၤန့ၣ် ခံမီ အပိာ်မုၣ်အသးအိၣ် 59 နံၣ်, ဃိးဂၤတဂၤန့ၣ် မံၤလၢမၠးဆ့ အသးအိၣ် 72 နံၣ်, အါတက့ၢ်လၢပှၢ်လီၤမုၢ်တၢ်တဒူၣ်အံၤ, ဝံၤဘျီန့ၣ်ဒီး ဆူမဲာ်ညါတဂၤ ယၣ်ပိ အသးအိၣ် 75 နံၣ်, ဝံၤဘျီန့ၣ်ဒီး ဆူမဲာ်ညါတဂၤ မံၤလၢယဲဟဲ 33 နံၣ်, ဆူမဲာ်ညါ 11 ဂၤတဂၤန့ၣ် အမံၤလၢစီတ့ အသးအိၣ်ဝဲဒၣ် 44 နံၣ်, ဝံၤဘျီန့ၣ်ဒီး နီၣ်ဂံၢ် 12 န့ၣ် အမံၤလၢပူတူ အသးအိၣ်ဝဲဒၣ် 37 နံၣ်, အဝဲန့ၣ်ပှၤသံနီၤ ပှၤသံအမံၤ, နီၣ်ဂံၢ် 13 န့ၣ်ဒီး ပိာ်ခွါတဂၤ အမံၤဝဲဒၣ်လၢ ခၣ်စ့ယၤအီၤ အသးအိၣ်ဝဲဒၣ် 5 နံၣ်, နီၣ်ဂံၢ် 14 န့ၣ် အမံၤလၢဝ့ယၣ် အသးအိၣ် 37 နံၣ်, နီၣ်ဂံၢ် 15 န့ၣ် မ့ၣ်တီ အသးအိၣ် 57 နံၣ်, နီၣ်ဂံၢ် 16 န့ၣ် ကၠီမံၣ် အသးအိၣ် 59 နံၣ်, နီၣ်ဂံၢ် 17 ဖိ အသးအိၣ်ဝဲဒၣ်အနံၣ် 20, 18 အကတၢၢ်တဂၤ အမံၤလၢကၣ်တံ အသးအိၣ်ဝဲဒၣ် 56 နံၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ပှၤလၢအသံသ့ၣ်တဖၣ်အမံၤအသၣ်ဒီးအသးနံၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ်တၢ်ကဲထီၣ်ဝဲဒၣ်အသးလၢသဝီမရကၣ် လၢစကဲ လၢဝ့ၢ်ဒံးပဲယ့ၣ်တကပၤန့ၣ်လီၤ. ဒီးလီၤပျံၤလီၤဖုးဒိၣ်မးလီၤ ဒီပုၢ်ဒီဝဲၢ်သ့ၣ်, ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.